ဒၣ်အိၣ်အဝဲလဲၤမတၤဘၣ်, လဲၤဒီးကျိၤဝါဟါ, ဝံၣ်မး. လဲၤဒၣ်လံ, ဘၣ်လဲၤတၢ်မၤ, တၢ်တနံၤဒုး လဲၤတၢ်မၤမ့ၢ်ဝံၤဒုး, ဘၣ်က့ၤမၤအီၤတၢ်တမံၤဧါ, ကိးယလဲၣ်, ဝဲသးဒီးထိဧါ, မူးစတ့းဧါ, ကိးဘၣ်ဘၣ်, ကိးဘၣ်လၢမ့ၢ် ဟဲက့ၤမၤက့ၤ, ကိးအီၣ်သကိး, လၢတၢ်မၤမ့ၢ်ဘျၣ်က့ၤ, တၢ်န့ၣ်ဘၣ်ခါဖဲပှၤလီၤမး အဃိတၢ်ဆၢကတီၢ်မး, တၢ်ဘျၣ်လံ, ဘျီဒုး, ဒီးက့ၤအီၣ်ဒၣ်လီၤ ဝဲသးဒီးထိလီၤ, ခါဖဲပှၤလီၤလၢဂီၤခီမုၢ်တံၢ် ဟးက့ၤဘၣ်ဆိ, မၤလၢဂီၤခီမုၢ်တံၢ် ချၢအီၣ်ဝဲသးဒီးထိဘၣ်အီၣ်တိဆိလၢတၢ်, ပှၤကညီ hamburger မး, က့ၤအီၣ်ဒီး က့ၤအီၣ်ဒီး, ဘၣ်က့ၤချီဒီးတဝီ, တိၢ်ဒီးကံတဝီ, ဘၣ်ကိးကဒီးတဝီဝ့ၢ်, အဝဲဒီးအါလီၤဒီး ကဘၣ်အီၣ်ဘၣ်လၢတၢ်ခံးဒၣ်လၢ တိၢ်လီၤလၢက့ၤအီၣ်ဒီးခဲက, လဲၤအီၣ်လံ, ဝဲသးဒီးထိ, ချီလံထိ, အဘှံးအနၢ်ကုယီၤ အခိၣ်သးဃံယီၤ အဘ့ၣ်ယီၤအံၤ, နၢ်ကံတခွးန့ၣ်ကအါယၤ, လၢတၢ်ဒိၣ်ဟဲတခွးန့ၣ်ကအါယၤ လၢကန့ၣ် ခိးဆီလၢဘှဲကခိးအီၣ်မး, ဘဲတံၢ်, What you say? Good? Yeah, not good. ထူဘီသုနုၤဧါ. ဒၣ်အိၣ်အဝဲလဲၤမတၤဘၣ်, လဲၤဒီးကျိၤဝါဟါ, ဝံၣ်မး, ဝံၣ်ဒ်အံၤဒုး, ဘၣ်လၢ ဒီးတဂၤဒုးဆူ, မ့ၢ်နီၣ်ဘၣ်တဂၤဒုးဆူ အဝဲစ့ၢ် တၢ်ဟးန့ၣ် တၢ်ဟးကဲမလဲၣ်, နပီတဲ နပီလဲၤအီၣ်ရၤလံတ့ၢ် နပီ, ဘဲယယ, မၤယလီၤ, နအံၤန့ၣ် ယမူသူၣ်ဝဲလဲၣ်, လၢယဒ်ဆဲးဒ်လီၤတဲာ် ဝံၣ်မးအံၤ, အကဖု, လူနီၢ်ဆဲးဘၣ် အီၤလၢဆဲးဘၣ် အီၤလၢကစၢ်ဟံၣ်လီၤ, အဘှံး, အဘှံး လဲၤကွၢ်ဘီဘၣ်ဒဲး, လဲၤဝဲန့ၣ်, ဝံၣ်မးအံၤ ဆီဒံးဝဲ, နၢ်ကံ, အဒဲဝဲသးဖုဘှဲၤလံ ကဲအီၣ်ဝဲလဲၤဘျ့ဘျ့ဒံးဧါ, ဖုဖုဖုဒီးဖုလီၤ မ့မ့ၢ်တၢ်အီၣ်လဲၣ်န့ၣ် တၢ်အီၣ်ဒီးနုာ်လီၤ ဝဲဝံၣ်တံၢ်ဒံးအီၣ်ဖျါ, လဲၤဖးဝဲဟးဘၣ် national မံၤ, ပှၤလၢအယၤ, အဝဲယိၤကဲလံ, လၢဘၣ်ယိၤန့ၣ်, အဘဲအပှၤ, အဘဲ, ဟဲအီၣ် ဟဲအီၣ်, နမ့ၢ်တဟဲ, သုမ့ၢ်တဟဲဘၣ်ညိလၢာ်လၢအံၤ, ပှၤလၢစဲၤခံညိအီၣ်ဘၣ်လၢၤဘၣ်ဒီး, ပှၤလၢစဲၤခံညိအီၣ်ဘၣ်လၢၤဘၣ်အံၤ, ဘဲဘၣ်, အီၣ်မ့ၢ်ဘဲတဘၣ်မၤယါလဲၣ်, အီၣ်မ့ၢ်ဘဲန့ၣ်ဘၣ်အီၣ်မ့ၢ်အါအါ, အီၣ်မ့ၢ်ဘဲဘၣ်အီၣ်အါအါ, အီၣ်မ့ၢ်ဘဲတဘၣ်မၤလိနၤ, ဘၣ်မၤလိနၤ, ယဘၣ်သးအီၣ်လၢၤဘၣ်, ယလဲၤပှ့ၤဒၣ်ခဲ ယမ့ၢ်ယမုၢ်ချီမ့ၢ် ယတလဲၤဘၣ်ယၤယခိး, နတအီၣ်ဘၣ်တၢ်ခီဒီးဟဲ, ဟဲ, မ့ၢ်အီၣ်ဘၣ်တၢ်ဘၣ်ခီန့ၣ်နဟဲဘၣ်. ဘၣ်ဟးဒၣ်လဲာ်လံ, ဘၣ်ထါယပှဲၤဒ်နီတဂၤအံၤလီၤ, ဘၣ်ဃးလၢထါယပှဲၤတဘၣ်ဒ်, မ့ၢ်ခိၣ်ကိၤဒ်ပျး, ဘၣ်ဒၣ်ဝဲလီၤ, တၢ်ဂၤဝဲအိၣ်ဒၣ်တၢ်ဝံၤလီၤ.